ဘျါအဆါဒံး ဖးထီကံၢ်န့ၣ်, တုၤလၢပှဲၤလံနီၤ, ကွၢ်ယဒိၣ်အံၤ ခဲအံၤယကလဲၤလၢယဒိၣ်ဟံၣ်လီၤ, ယမါယိၣ်ခိးအီၤလံဆ့ဝံၤလီၤ ပလဲၤခါ, ပလဲၤဒိးဘၣ်ကါလၢအံၤ ဟးဒိးအဲၣ်ဖျိမုၢ်မီၢ်ကါ, အဲၣ်ဖျိမုၢ်မီၢ်ကါခိၣ်အံၤဂ့ၤမး, ယကလဲၤဒိးအကါ, ယကါမ့ၢ်လီၤတံၢ်အီၤလံ, ယကလဲၤလီၤတံၢ်ကါ, ကါစးကွၢ် ကါစးကွၢ်, ဖိလံၤဟးကၠီဟါညါ, လဲၤတၢ်ပြၢနီၤ လဲၤလၢအဖိအခွါမုၣ် birthday နီၤ အဖိ birthday နီၤ, လဲၤကၠီ, ဟါ, နကါတခိၣ်နာ်က့, လီၤမး ကဲပလဲၤဧါနီၤ, ထံၣ်လိာ်သးလၢန့ၣ်, ကဲ, ယမါအိၣ်လၢန့ၣ်လံ, ကဲ, ပကလဲၤဒီး, ပအိၣ်နီတဂၤလၢၤဘၣ် လဲၤခံဂၤလီၤ, အိၣ်လၢလဲၤကၠီလံ လဲၤဟးလၢဒိၣ်ဟံၣ်, တဲဒိၣ်တဂၤလဲၤကးစါဝဲ မ့ၢ်တၢ်ကိးညါက့ၤအဝဲ လဲၤဖှဲးသးဖးယံာ်လံ ပလၢကိးတုၤဝဲဒၣ်, လဲၤဖှဲးသးဒ် လဲၤဖှဲးသးတဝဲတဲ, အဝဲန့ၣ်, ဖှဲးညါသးန့ၣ်, ခိးကွၢ်နီၤ ယလဲၤအိၣ်ကိးလၢညါဘျီန့ၣ် အဝဲ, ယကးမး, အဝဲပှၤတဲပှၤဖှဲးသးန့ၣ် ဖှဲးသးနီၢ်ကီၢ်ဝဲ, ဖှဲးလၢသးတဖျၢၣ်န့ၣ် တဖှဲးလၢလၢ, ဘ့ၣ်လၢကုလၢအဂၤဘၣ် ဖှဲးထုးအီၤလၢအသးလဲၣ်, ကဲပကလဲၤသံ အခါအံၤဘျီဒုး အတၢ်အိၣ်တလါဘျဲၣ်လံနီၤ ဆိကမိၣ် တလါဘျဲၣ်လံ, ဖဲလၢယကိညၢ်လီၤကဲးဆိကမိၣ် ပကလဲၤထံၣ်လိာ်သးလၢအဒိၣ်, လဲၤလၢဒိၣ်ဟံၣ်လံ, လဲၤကျဲလၢနဘိလံ, လၢကူဘီဒိၣ်ဖိ ကူဘီဒိၣ်ဖိဘၣ်, ဘၣ်ယၤ, ဖဲမ့ၢ်ဂီၤနဘၣ် ဒီဒိၣ်ဒီဒိၣ်လၢၤဘၣ် ဒီဒိၣ်လၢပှၤဒုးထီၣ်မ့ၤသ့လၢၤဘၣ်, ထီၣ်အစိဘၣ်, ဒိၣ်ဒံးဘၣ်, ဝဲဒၣ်န့ၣ်, ဒီဒိၣ်လၢတမ့ၢ်အိၣ်ဒံးဘၣ်ဒံး, အိၣ်န့ၣ်လၢအိၣ်လဲၤလဲၤလၢပ့ၢ်ဘၣ်, ဒီဒိၣ်အလၢဂၤဃးမးလၢ, အဂၤတဲသးတူၢ်ဘၣ်, ပှၤလဲၤကဟဲဝဲ, အဝဲနာ်က့အီၤမ့ၢ်မၤဘျီဟဲစိာ်ဝဲက့ၤ, ဟဲစိာ်, အဟဲမၤမၤလဲၣ် ဟဲစိာ်မၤမၤလဲၣ် ထီၣ်ဒီးမၤပၢ်, လၢပှၤ, အဝဲမၤဒိၣ်လၢလဲၤဆှၢဒိးလၢနီၤ, မၤဘၣ်ဆှၢဘၣ်, ပာ်ဖီတၢ်, ပာ်ဖီတၢ်သ့, ပာ်ဖီတၢ်ဝံၣ်န့ၣ် ကၠီဘူၣ်ဘၣ်ဝဲအီၣ်တၢ်ဝံၣ်, မ့ၢ်တၢ်, ပဝဲကၠီန့ၣ်, ပကၢ်န့ၣ် အတဂ့ၤဘၣ်လၢအမံၤဖျၢၣ်လီၤ မၤကၢ်န့ၣ်ဘီလီၤ, မၤသ့ဘၣ်မး မၤမ့ၢ်သ့အီၤဒုး, ကၢ်ယ့ၤ တသ့ဘၣ်တနီၤက့ၤ, မၤယဘၣ်ဝံၣ်ဘၣ်နီၤ, ဝံၣ်ဒ်ပ့ၢ်လဲၣ် ဒိၣ်ဒၣ်လၢမဲာ်ညါလဲၣ် ဒိၣ်ဒိၣ် တဲအဒိလၢမဲာ်, ဖဲဖဲအံၤလီၤ, နလၢကီကါယၤ Orlando, ယကွၢ်က့ၤယကါ, ဒုး turn right. Turn right ဘျီဒ်န့ၣ်လဲၣ်, မ့ၢ်ဝံၤလၢ, ဖဲတၢ်သံတၢ်လၤ, ကဖဲ, နကဝဲဟဲတၢ်မုၢ်ဟဲပှၤသး ပှၤတဟဲဘၣ်ဘၣ် ဟဲတသ့ဟဲတဘၣ်ဘၣ်အိၣ်ဒီဒူၣ်, ပဟဲလံပကလးဘျုး, အိၣ်တကဲန့ၣ်, turn left. Turn left ဘျီန့ၣ် turn right. နမၤသးလၢဂၤ, တဲဝဲကျဲလၢဂၤ ပှၤနီၢ်ကါ, လ့လ့ ဖီလ့မူလ့ အဝဲဖီတၢ်ဖိလ့, အမ့ၢ်လ့, လ့, အီၣ်ဒီးကိၣ်ဘိၣ်ဒီး ယဘီၣ်ဒီးကိၣ်ဘိၣ်ဒီး, နအိၣ်ဆူၣ်အိၣ်ချ့ဧါ, ယဘၣ်လဲၤလၢယဒိၣ်လၢတၢ်ကိး, လ့လ့ယဒိၣ်, ဟဲတုၤလၢဒိၣ်လံန့ၣ်, နကသါဆါယၤ, နကသါနၤဆါယၤ, အီၣ်မ့ၤချီ နဒိၣ်အီၣ်မ့ၤချီယဲခဲ, အီၣ်တၢ်တန့ၢ်နၤမး, နတၢ်ပှဲၤတလါခံလါလံဧါ, တလါ, ခံလါအိၣ်ဒံးဘၣ်လံ, တလါမ့ၢ် 12 သီမး 2 လါပူၤ, ဟဲကွၢ်လၢခီၣ်ထံးအနၤနၤ ခါဘျီဝံၣ်အသးန့ၢ်ယၤ, ခါလီၤနဝံၣ်အသးဟးထီၣ်ဟးလီၤဒ်န့ၣ်ဒ်နၤ, ဟးဟးဟးဝဲတၢ်ဘူၣ်သးဘၣ်တသ့, တၢ်ဘူၣ်သးဘၣ်, ဝဲဖိဖိ, ဘျါဆါဒံး, ဖးထီကံၢ်န့ၣ်, တုၤဒ်လၢပၢလံနီၤ, နကွၢ်အံၤဒိၣ်အံၤဘၣ်, လၢအံၤခါဒိၣ်အမၤဝဲကလးခံဆူလံခါ, ဖီခံဆူလၢထီၣ်ဘၣ်တုၤလၢသးနါပှၢ်ဃံနီၤ, ဝဲတဲဖှဲးပာ်ဝဲဒၣ်သးလၢတၢ်ချၢ, ပှၤဖှဲးန့ၢ်လၢသးပူၤနီၤ, နသးလီၤစဲဃံဘီၣ်ဖဲခါယၤ, တၢ်လၢနဖှဲးဒီးဆါဒ်ဒီး ဖှဲးသ့ၣ်ဖးလီၤဒီးအံၤ, လၢတဲဝဲလဲၣ်, ဘျီဒီးနမ့ၢ်ဆဲးလၢဆဲးလၢတကူၣ်တဟးထီၣ်လီၤဂာ်ကဲဘူးနမ့ၢ်ဆါပသ့လီၤ, မ့ၢ်ဝဲဒၣ်နဃံလဲလဲတၢ်လိၣ်ယၤပှၤဖှဲးဝဲဒၣ်, ဃံန့ၣ်အဝဲအဘျါကီစဲးဖိမး တဘၣ်လီၤကမၢမးလၢပှၤမၤဒ်မၤဃးဃ့ယဲနီၤ, လီၤဆိကမိၣ်, ဆိလၢနဟဲက့ၤတုၤနကတဲတၢ်က့ၤက့ၤဘၣ်, လၢသးလၢန့ၣ်န့ၣ် တဆိကမိၣ်, လၢသးဒီး တၢ်လၢသး, ကဲသရၣ်မုၣ်ဒိၣ်မးဖိမုၣ်န့ၣ် လၢသးမနုၤလဲၣ်, အသးထူၣ်ဖျိ, သးယဲပှၤမၤသ့, အါတက့ၢ်ပှၤမၤဒၣ်လၢဖဲဘျီပှၤ, ပှၤအိၣ်ထီၣ်ဝဲဒၣ် ဘျီပှၤဖးက့ၤတဲတဲ, မဟါနၤယကိၣ်ယိာ်လဲၤတၢ်ဆါဟံၣ်ဝဲဖှဲးတကုာ်, အတၢ်န့ၣ် ပှံၤဖးဒ့ဝဲ, အကဲဖဲအဘါယွၤဖဲဒၢးဟါန့ၣ်ဒီး အီၣ်ဒၣ်ဝံၤက့ၤလီၤ မံမုၢ်နၤဂဲၤပျုၢ်ဂဲၤပျုၢ်မုၢ်ဆ့ၣ်န့ၣ်, ပှံၤဖးဒ့န့ၣ် အိၣ်လၢအကွဲးလိၤဂ့ၤဝဲနီၤ ညၣ်ဘၣ်တဲာ်ဝဲဖးဒ့ဂၤန့ၣ် အနၢ်ပၢၢ်ယၤ, ဖှဲးဝံၤလၢတၢ်ခုၣ်လီၤစွဲလဲၣ်တၢ်န့ၣ်, နဲနၢ်ဃါဒၣ်လၢသးဟါဒၣ်အံၤလီၤပျံၤ, အပှံၤဧါန့ၣ် နဟဲဖၢန့ၣ် နကွဲးန့ၣ် ခံသီသီဘျါလဲၣ်, တနွံဘျါလီၤ, ဒီးယဖိဒါန့ၣ် ဟူးဒီးလွဲၢ်မးတအီကသံၣ်ပၢ်နီတမံၤဘၣ်, ယဘၣ်လဲၤ ဘၣ်လဲၤ ဘၣ်မၤယၤလီၤ အီကလၢဘ့ၣ်ဒီး, သယီယအီသယီခးမး, ယအီသယီခး, အီလၢတယီထံတယီနီၢ်ကၢ်န့ၣ်, အဝဲမၤဘျါနတၢ်ပူၤလီၤယံၤ, သယီနၤ, မ့ၢ်ကလၢကလၢကလၢ, ဘျီနဖီပှၢ်မ့ၢ်အိၣ်န့ၣ် နအီၣ်ဃုာ်ဒီးဖီပှၢ်ထံ, အဝဲတၢ်နမုၢ်နဃု ယထံၣ်လၢ ယဒိၣ်ဒီးတဲတကဲယၤဘၣ်မးနီၤ, အဃိန့ၣ် အဝဲဘၣ်မနုၤဘၣ်လဲၤဖှဲးသးလဲၤဖှဲးသးန့ၣ် ဖှဲးလၢအသးမး အတၢ်ကဲသးကလဲၣ်န့ၣ် လၢခံဘျီ ကတဲပျးဝဲမး စးတဲလၢအခီၣ်ထံးတုၤလၢအကတၢၢ်န့ၣ်, တၢ်ကဲသးရဘၣ်ဒ်လဲၣ်ဒ်လဲၣ်အဃိန့ၣ် ပကလဲၤနာ်သကိးလၢလီၢ်ခံဆၢနီၤ, ယကန့ၢ်အတၢ်ကိးမူလၢလီၢ်ခံတဝီ ကတဲပျးပုၢ်ဖိဝဲၢ်ဖိ ပှၤမၤန့ၢ်အကလဲၣ် ကဲအသးကလဲၣ်တခါတခါနီၤ, ထံၣ်လိာ်သး ကလဲၤကွၢ်လၢဒၢးလီၢ်ခံဂီၢ်, ဖဲလၢမူဟဲဘိၣ်ခိၣ်, မၤအီၣ်မၤအီတၢ်, ဘိၣ်, နက့ၤဘိၣ်ဘိၣ်ယဲဟဲတုၤခါဒီး, ကွၢ်လံ, ပဒိနတၢ်ကီလဲၣ် လၢယဒိၣ်အံၤ တိၢ်မုၢ်တိၢ်, နကမၤနၤဒီး, ယဒိၣ်မၤတ့ၢ်ဘၣ်နတိၢ်နတၢ်လီၤ, ကနတိၢ်လီၤဂာ်နတိၢ်ကစံၣ်အီၤ, နတိၢ်မုၢ်တိၢ်, လီၤဂာ်လၢသးဖီတၢ်အခါန့ၣ် မ့ၢ်ဒ်သးခုလၢလၢလံအိၣ်ဖျဲၣ်မုၢ်လံ, မ့ၢ်မုၢ်လံလၢယွၤကတဲာ်ကတီၤန့ၢ်နၤ, တၢ်ဆိၣ်ဂ့ၤလၢနဒိးန့ၢ် မ့ၢ်တၢ်ဘျုးတၢ်ဖှိၣ်လၢယွၤ ဂံၢ် က့ၤနမုၢ်နံၤလၢယွၤဆိၣ်ဂ့ၤ, တနံၤအံၤမ့ၢ်ဒ်တၢ်ခုလၢနလံၤအိၣ်ဖျဲၣ်မုၢ်နံၤ, ပဆိၣ်ဂ့ၤစၢၤဝါနၤလၢ happy birthday, တၢ်ဆိၣ်ဂ့ၤလၢအထူးတီၤ, မ်ကလိၣ်ဘၣ်လၢနလိၤ, မ့ၢ်ပတၢ်ဆိၣ်ဂ့ၤစၢၤဝါထုကဖၣ် ယွၤတၢ်ဆိၣ်ဂ့ၤထူးတီၤတဖၣ်ကဘၣ်လၢနၤ, လၢနတၢ်အိၣ်မူတၢ်ဆိကမိၣ်တၢ်မၤလိခဲလၢာ်, တၢ်ဆိၣ်ဂ့ၤနၤလၢနတၢ်အိၣ်မူပူၤ, ယွၤကဆိၣ်ဂ့ၤနၤဒီးအံၤပှၤနၤထီဘိ. တနံၤအံၤမ့ၢ်ဒ်တၢ်ခုလၢနလံၤအိၣ်ဖျဲၣ်မုၢ်နံၤ, မ့ၢ်မုၢ်နံၤလၢယွၤကတဲာ်ကတီၤန့ၢ်နၤ, ယွၤတၢ်ဆိၣ်ဂ့ၤထူးတီၤတဖၣ်ကဘၣ်လၢနၤ, လၢနတၢ်အိၣ်မူတၢ်ဆိကမိၣ်တၢ်မၤလိခဲလၢာ်, တၢ်ဆိၣ်ဂ့ၤနၤလၢနတၢ်အိၣ်မူပူၤ, ယွၤကဆိၣ်ဂ့ၤနၤဒီးအံၤပှၤနၤထီဘိ. တၢ်ဆိၣ်ဂ့ၤနၤလၢနတၢ်အိၣ်မူပူၤ, ယွၤကဆိၣ်ဂ့ၤနၤဒီးအံၤပှၤနၤထီ